ဟါလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ် တၢ်တဟါညါယအိၣ်ဒီးတၢ်ကစီၣ်လီၤဘျံးလီၤဖုးတခါန့ၣ်, အဝဲ တၢ်ကစီၣ်တခါအံၤန့ၣ်ဒီး အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ People Spring ဘၣ်တၢ်ကွဲးဃာ်ဝဲဒၣ်လၢပယီၤကျိာ် အဃိန့ၣ်ဒီး ယမၢတံၤသကိးလၢသ့ၣ်ညါလိာ်သးတဂၤ ကွဲးန့ၢ်ယၤလၢပှၤကညီအကျိာ်န့ၣ်လီၤ. တၢ်ကစီၣ်တခါအံၤန့ၣ် ကွဲးဝဲဒၣ်အခိၣ်တီတဲဝဲဒၣ် တၢ်ကစီၣ်ဟးထီၣ်လၢ Belarus ပှၤသးဝံၣ်တၢ်တဂၤ ဘၣ်တၢ်မၤသံအီၤ ဝံၤထုးထီၣ်ဆါအီၣ်ဝဲ အကိာ်ပူၤက့ၢ်ဂီၤတဖၣ် လၢကီၢ်ပယီၤပှၤမၢးဖိ ပှၤလံၣ်အီၣ်လီအီၣ်တၢ်အ gang တဖၣ် အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်တခါအံၤန့ၣ်ဒုး မ့ၢ်တၢ်ဂ့ၢ်တၢ်ကျိၤလၢအလီၤပျံၤဒိၣ်မး ဒီးအပူၤကွံာ်ပနၢ်ဟူဘၣ်လၢ scammer သ့ၣ်တဖၣ် မၤဝဲဒၣ်ကကါအံၤက့လီၤ. ဒီးပှၤလၢ အဝဲမၢအီၣ်ဝဲဒၣ် လၢဃုကျိၣ်ဃုစ့ ဃုကျိၣ်ဃုစ့တဘၣ်ဂီၢ်တန့ၢ်ဘၣ်သ့ၣ်တဖၣ်န့ၣ်ဒီး မၤသံကွံာ်ဒီးဆါအီၣ်ဝဲဒၣ် အက့ၢ်အဂီၤလၢအကိာ်ပူၤကကါအံၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ October 16 သီ 2025 ဖဲမဟါတနံၤ အဝဲအံၤန့ၣ် ကဲထီၣ်ဝဲဒၣ်အသးဒီး Belarus ပှၤပိာ်မုၣ်တဂၤ အိၣ်လၢကစၢ်ထံကစၢ်ကီၢ်စၢၢ်တလၢ ဟဲဖျိးလၢအံၤ မ့တမ့ၢ်တၢ်လံၣ်တၢ်လီဘၣ်လၢယဆိကမိၣ်တၢ်တညီဘၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲတၢ်ကစီၣ်ဟးထီၣ်ဝဲဒၣ်လၢ Belarus ထံဖိကီၢ်ဖိ ပှၤသးဝံၣ်တၢ်ပိာ်မုၣ်တဂၤ ဟဲအလဲၤတုၤဆူကီၢ်ပယီၤပှၤလံၣ်အီၣ်လီအီၣ်ကျိၣ်စ့ ပှၤကွီဖိ ပကိးလၢပှၤအၢပှၤသီ အစုပူၤဝံၤအလီၢ်ခံ အဝဲဘၣ်တၢ်မၤသံအီၤ ဒီးဘၣ်တၢ်ထုးထီၣ်ကွံာ်အက့ၢ်အဂီၤလၢအကိာ်ပူၤတဖၣ်န့ၣ်လီၤ. တၢ်တခါအံၤန့ၣ် ယဆိကမိၣ်သး ပှၤလၢအမၤတၢ်သ့ကါအံၤ ကဘၣ်မ့ၢ်ပှၤလၢအအိၣ်ဒီးအတၢ်နၢ်ပၢၢ်လၢကသံၣ်သရၣ်အတၢ်မၤက့နၤဧၢ, တၢ်လၢပှၤသးတဖျၢၣ်မ့ၢ်ဂ့ၤ ပှၤကလ့ ပှၤသူၣ် လၢနကထုးထီၣ်ဆါအီၤအံၤန့ၣ် အအိၣ်ဒီးအဆၢကတီၢ်အိၣ်ဒီးအနၣ်ရံၣ်ဒၣ်ဝဲ နကဘၣ်ပာ်ဃာ်မ့ၢ်သ့မ့ၢ်ဘၣ်, မ့တမ့ၢ်ကန့ၣ်ဘၣ်န့ၣ် အဝဲနသူအီၤတသ့ဘၣ်. အဃိသတးဒီးန့ၣ် ယဆိကမိၣ်သး ကဘၣ်အိၣ်ဒီးပှၤလၢအနၢ်ပၢၢ်ကသံၣ်သရၣ်အတၢ်ဖံးတၢ်မၤမၤသကိးတၢ်က့နၤဧၢ. ဒီးတၢ်ကစီၣ်ကွဲးကဒီးဝဲတဲဝဲဒၣ် ပိာ်မုၣ်လၢအမ့ၢ် Vera Kravtsova တဂၤအံၤ အသးအိၣ်ဝဲဒၣ် 26 နံၣ်, ဒီးမ့ၢ်ပှၤလၢအနုာ်လီၤပြၢဘၣ်တၢ်လၢကီၢ် Belarus The Voice အတၢ်ရဲၣ်တၢ်ကျဲၤအံၤ, အဝဲအမိၢ်အပၢ်ကတိၤပာ်ဖျါထီၣ်ဝဲ တၢ်လၢအလီၤပျံၤလီၤဖုးအံၤန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်အမိၢ်အပၢ်လီၤ. လၢကဘၣ်ပာ်ဖျါထီၣ်ဝဲဒၣ်အဖိမုၣ် အတၢ်လဲၤခီဖျိအဂ့ၢ်အကျိၤသ့ၣ်တဖၣ်, ဝံၤဘျီန့ၣ်ဒီးကွဲးဝဲဒၣ် Kravtsova အက့ၢ်အဂီၤ အက့ၢ်အခီတဖၣ်လီၤကွံာ်လၢပှၤမၤပနံာ်သူ ပကိးလၢ မီခိၣ် အစုပူၤ, ဝံၤဒီးအဝဲအကၠိၣ်တခီ ဘၣ်တၢ်ဒွဲၣ်အူကွံာ်အီၤ ဒီးမၤဘံၣ်မၤဘၢကွံာ်အီၤလံန့ၣ် အဟံၣ်ဖိဃီဖိစံးဝဲန့ၣ်လီၤ. မ့မ့ၢ်လၢအကၠိၣ်န့ၣ်ဒုးတဲဝဲဒၣ် ဘၣ်တၢ်ဒွဲၣ်အူမၤဟးဂူာ်မၤဟးဂီၤမၤလီၤမၢ်ကွံာ်ဝဲဒၣ်လံ. မ့မ့ၢ်လၢအကိာ်ပူၤလၢအကဲဘျုးကဲဖှိၣ်လၢပှၤဆါအီၣ်ဝဲဒၣ်န့ၢ်သ့ၣ်တဖၣ်န့ၣ်ဒီး လီၤဝဲဒၣ်လၢပှၤမီခိၣ် လၢအမၤလဲၤမၤကၤအီၣ်ပှၤကူဖိပှၤကညီဖိအက့ၢ်အဂီၤဒ်အံၤသ့ၣ်တဖၣ်အစုပူၤ ဝံၤဘျီန့ၣ်ဒီးတၢ်ကစီၣ်ကွဲးဝဲဒၣ် အဝဲလဲၤဝဲဆူကီၢ်ကၠီၣ်တဲၣ်ခီဖျိ လၢအဘၣ်တၢ်ကွဲးအီၤလၢတၢ်ဖံးတၢ်မၤန့ၣ်လီၤ. နထံၣ်ဧါန့ၣ် ဘၣ်တၢ်လံၣ်အီၤလၢ scammer လီၤ. ဝံၤဘျီန့ၣ်တဲဝဲဘၣ်ဆၣ် တၢ်ကွဲးအံၤ မ့ၢ်ဝဲဒၣ်ပှၤလံၣ်အီၣ်လီအီၣ်တၢ်တဖၣ် အတၢ်မၤလီၤ ဝံသးစူၤ ပှၤလံၣ်အီၣ်လီအီၣ်တၢ်တဖၣ် အတၢ်မၤလီၤဂာ်ဒ်တၢ်ဒိး လီၤဃာ်ဝဲပျံၤတကွီၤ လၢဖီၣ်ဝဲတၢ်မံၤလၤအဂီၢ်, ဒီးဖဲလါ September အသီ 20 န့ၣ် တၢ်သ့ၣ်ညါဘၣ်က့ၤလၢ အဝဲဘၣ်တၢ်ဖီၣ်န့ၢ်အီၤလၢပှၤလံၣ်အီၣ်လီအီၣ်တၢ် အပှၤအၢပှၤသီတဖၣ်, ဒီးက့ၤကိးအီၤတုၤလံဆူကီၢ်ပယီၤတကပၤလံန့ၣ်လီၤ. မၤသးဒ်သိးဒီး ပကတဲဒ်လဲၣ် ပှၤလဲၤဒိးလီၤဃာ်ထိၣ်ဖိလံၣ်ဖိဆီဖိသ့ၣ်တဖၣ်အပျံၤတကွီၤတဲဝဲ, သ့ၣ်ညါလီၤကဒီးဘျီဒီးတၢ်ဖျိလၢန့ၣ်တကပၤလံ. တဲဝဲဒၣ်ဖဲန့ၣ်ဝံၤအလီၢ်ခံ အဝဲဘၣ်တၢ်မၤဆူၣ်မၢဆူၣ်အီၤဒ်သိး ကကဲထီၣ်ပှၤလံၣ်အီၣ်လီအီၣ်တၢ်, ဒီးတ့ထီၣ်ဝဲ dating website အဂီၤ ပကိးလၢအတူၢ်မးနီၤ, ဒီးစးထီၣ်လံၣ်အီၣ်လီအီၣ်ကျိၣ်စ့ ဒ်ပှၤလံၣ်အီၣ်လီအီၣ်ကျိၣ်စ့ အပှၤမၤတၢ်ဖိ staff တဂၤန့ၣ်လီၤ. တၢ်တခါအံၤတၢ် နတၢ်သ့တၢ်ဘၣ်မ့ၢ်တအိၣ်ဘၣ် နဂဲၤ computer မ့ၢ်တသ့ဘၣ် တ တကဲထီၣ်ဘၣ်ပှၤတဂၤ နီၤ ပှၤဆၢသၢအီၤဒ်သိးနဝဲဒၣ်ပှၤဖီၣ်ပှၤချုးနာ်က့ဂ့ၤ ပှၤမၢအီၣ်ပှၤဒ်အံၤ ပမၤတဘၣ်ဘၣ်. အဃိသတးပှၤမၤသံပှၤလီၤ ယဆိကမိၣ်သး ဝံၤဘျီန့ၣ်ဒီး တၢ်ကစီၣ်န့ၣ်ကွဲးကဒီးဝဲတဲဝဲဒၣ် ဖဲလါ October ထီၣ် 4 သီအနံၤန့ၣ် Vera အတၢ်ဆဲးကျိးလီၤတူာ်ကွံာ်ဝဲ ဒီးအဟံၣ်ဖိဃီဖိန့ၣ်လီၤ. လၢအခီၣ်ထံးခါန့ၣ် တၢ်သ့ၣ်ညါဘၣ်စ့ၢ်ကီးလၢပှၤအၢဖိ လၢအဖီၣ်ဃာ်ဝဲ Vera တဖၣ် စံးဝဲလၢတၢ်မ့ၢ်အဲၣ်ဒိးလၢတၢ်ကပျၢ်ကွံာ် မုၣ်ဖိ ပိာ်မုၣ်ဖိအံၤန့ၣ် ပှၤကဘၣ်ဟဲရ့ထီၣ်က့ၤအီၤလၢစ့ dollar 5 ကလီၢ်န့ၣ်လီၤ. အပှၤစ့ dollar 5 ကလီၢ်ဒုး တမ့ၢ်တၢ်ဒိးကွဲဘၣ်ပှၤတဂၤ ကဲအဝဲဒၣ်ကျိၣ်စ့လၢအနီၣ်ဂံၢ်အါဒိၣ်မး ကဲကျိၣ်စ့လၢအနီၣ်ဂံၢ်အါဒိၣ်မးဒီး Belarus ထံကီၢ် အပတီၢ်လီၤဒုး ယဆိကမိၣ်သးလၢနးတချုး တမ့ၢ်ထံကီၢ်လၢ လဲၤထီၣ်လဲၤထီထဲန့ၣ်တစံးဘၣ် ဒီးမၤတဘၣ်ဘၣ်အတၢ်ဝံဖးအၢညါ ပှၤတဲအီၤလၢနမ့ၢ်လိၣ်ဘၣ်က့ၤနဖိမုၣ်ဒီး နဘၣ်ဟ့ၣ်က့ၤ 5 ကလီၢ်လၢ dollar မး ဝံၤဘျီန့ၣ် တဲဝဲဒၣ်ဝံၤအလီၢ်ခံ ပှၤအၢဖိတဖၣ်ဒုးသ့ၣ်ညါကဒါက့ၤ Vera အဟံၣ်ဖိဃီဖိလၢအဝဲသံလံ ဒီးအကၠိၣ်တခီ ဘၣ်တၢ်ဒွဲၣ်အူအီၣ်ကွံာ်အီၤလံန့ၣ်လီၤ. ဘၣ်ဆၣ်တၢ်ကစီၣ်တခီ ရၤလီၤစ့ၢ်ကီးအသးလၢပိာ်မုၣ်ဝဲန့ၣ် အကဲအဂီၤ လၢအကိာ်ပူၤတဖၣ် ဘၣ်တၢ်ထုးထီၣ်ကွံာ်အီၤ ဒီးဆါကွံာ်အီၤဒ်ပနံာ်သူမီၤခိၣ်အသိးန့ၣ်လီၤ. ယဆိကမိၣ်သးခီဖျိလၢအမိၢ်အပၢ်ဘၣ်တဘၣ် အစ့တအိၣ်ဘၣ်သ့ၣ်သ့ၣ်ဧါ လၢကပာ်ထူၣ်ဖျဲးထီၣ်က့ၤအဖိမုၣ်အံၤန့ၣ် အဃိသတးဒီးန့ၣ်ဒီး ပှၤသူၣ်အၢသးသီသ့ၣ်တဖၣ် မၤသံကွံာ်အီၤ ဒီးဆါအီၣ်ကွံာ်ဝဲဒၣ်အက့ၢ်အဂီၤန့ၣ်လီၤ. ကွဲးကဒီးဝဲတဲဝဲဘၣ်ဃးတၢ်ထုးထီၣ်ဆါဝဲ Vera အကိာ်ပူၤက့ၢ်ဂီၤဒ်ပနံာ်သူအံၤ အဂ့ၢ်န့ၣ် ဘၣ်တၢ်စးထီၣ်ပာ်ဖျါဝဲဒၣ်လၢ ကီၢ်ရၢၡါအတၢ်ကစီၣ်သန့တခါ လၢအမ့ၢ် UNN ဒီးလၢတၢ်ကပာ်ဂၢၢ်ပာ်ကျၢၤအီၤတခီတန့ၢ်ဒံးဘၣ်န့ၣ်လီၤ. မ့မ့ၢ်လၢ Belarus အကီၢ်န့ၣ်ဒုးတၢ် မုာ်လိာ်သး အကီၢ်ခိၣ်မး အဝဲမုာ်လိာ်သးဒီး Putin ဒီး မ့ၢ်ကီၢ်ဒီသိၣ်လိာ်သးလီၤ. အဃိသတးဒီးန့ၣ်ဒုး ယဆိကမိၣ်သးလၢ တကမၣ်ဘၣ် လၢ Russia အတၢ်ကစီၣ်သန့မ့ၢ်ပာ်ဖျါဝဲဒၣ်န့ၣ်ဒုး ပနာ်အီၤသ့လီၤ. ပနာ်အီၤသ့လီၤ ယဆိကမိၣ်ယၤန့ၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ် ဆူမဲာ်ညါတဲဝဲဒၣ် ပှၤအၢပှၤသီလၢအလံၣ်အီၣ်လီအီၣ်ကျိၣ်စ့ လၢအအိၣ်ဆိးဝဲဖဲကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢတဖၣ်န့ၣ် အမံၤဟူသၣ်ဖျါဝဲအၢအၢသီသီ ခီပညီအမံၤတဂ့ၤသၣ်တဂ့ၤဘၣ် လၢတၢ်ကူၣ်လဲၤမၤကၤအီၣ်ပှၤကူပှၤကညီ မၢအီၣ်ဆူၣ်မၢအီၣ်ကၠီၣ်တၢ် ကမျၢၢ် ကပျၢ်က့ၤ ပှၤအဂီၢ် ဃ့အီၣ်ကျိၣ်စ့ ဃ့အီၣ်ကျိၣ်ဃ့အီၣ်စ့ အိၣ်ဝဲဘၣ်ဆၣ် မ့မ့ၢ်ဘၣ်ဃးဒီးလၢ တၢ်ဆါအီၣ်ပှၤကူပှၤကညီအက့ၢ်အဂီၤ ဒ်ပနံာ်သူန့ၣ် လၢဟီၣ်ခိၣ်ဒီဖျၢၣ်တၢ်ကရၢကရိမ့ၢ်ဂ့ၤ, ပှၤသ့ပှၤဘၣ်တဖၣ်မ့ၢ်ဂ့ၤန့ၣ် တၢ်ဟဲတီၣ်ဖျါထီၣ်တၢ်ဂ့ၢ်တအိၣ်ဘူးဒံးဘၣ်န့ၣ်လီၤ. လၢအပူၤကွံာ်မ့ၢ်နီၤ တဲဝဲဒၣ်လၢတၢ်ဒ်အံၤသ့ၣ်တဖၣ်န့ၣ်ဒုး တဘၣ်တၢ်ပာ်ဖျါဝဲဒၣ် နီတခဲနီတခီၣ်ဒံးဘၣ်. ဘၣ်ဆၣ်သနာ်က့ အဝဲန့ၣ်ဒုး ဘၣ်တဘၣ်ကမ့ၢ်ဝဲဒၣ် အတိာ်ခိၣ်ကတၢၢ်တဘျီသ့ၣ်သ့ၣ်သ့ ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ Vera အံၤ မ့ၢ်ပှၤ Belarus ဒီးအိၣ်ဆိးလၢဝ့ၢ် Minsk အဝ့ၢ်ဖးဒိၣ်ပူၤလီၤ. ဒီးစံးဝဲလၢ အဝဲဘၣ်တၢ်ကွဲးအီၤလၢ model တၢ်ဖံးတၢ်မၤတခါ လၢကီၢ်ကၠီၣ်တဲၣ်အပူၤ, ဒီးလၢတၢ်ဝံတဘၣ်ကလၤတဂ့ၤအပူၤ, အဝဲဘၣ်ကွၢ်ဆၢၣ်မဲာ်တၢ်ဒ်အံၤအဂ့ၢ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးဘၣ်တဘၣ်လၢအဝဲမ့မ့ၢ်ပှၤလၢအနီၣ်ထီဒီးအဒိၣ်တၢ်ဂ့ၤဒုး အဟဲကြီဝဲသ့အီၤ, တၢ်နကဲ model ယိၤကိးဝဲဒၣ် นางแบบ ဒီး ဘၣ်တဘၣ်ကဆိကမိၣ်ဝဲဒၣ်လၢ မ့ၢ်တၢ်မၤတခါလၢ အလိၤလိာ်သးဒီးအတၢ်သုးတၢ်ဘၣ်ကကန့ၣ်မ့ၢ်နီၤ, ဘၣ်ဆၣ်သနာ်က့န့ၣ်ဒီးအတၢ်န့ၣ် ဟဲတုၤဝဲဒၣ်ဘျီ တဘၣ်ထွဲတဘၣ်ဃးလိာ်သးဒီး model နီတမံၤဘၣ်ရှ့, ဝံၤဘျီန့ၣ်ဒီး ဘၣ်တၢ်မၤအီၤအၢအၢသီသီန့ၣ်လီၤ. လီၤသးကညီၤဒိၣ်မး, တၢ်ကစီၣ်တခါအံၤန့ၣ်ဒီး ကွဲးဃာ်ဝဲဒၣ်တုၤဖဲအံၤလီၤ. အဃိန့ၣ်ဒီး တဲတဘၣ်လၢၤဘၣ်, မၤလၢပှၤသ့ၣ်တဖၣ်အံၤန့ၣ် အၢထီၣ်သီထီၣ်ရုၢ်ရုၢ်လီၤ. ပဆၢမုၢ်လၢ်လၢမုၢ်တနံၤဒီး အဝဲဒၣ်တၢ်ကမၤပျိးကွံာ် ပှၤသ့ၣ်တဖၣ်အလီကျဲမး ပှၤဘၣ်ဆၣ်နာ်က့ မ့မ့ၢ်ဒ်သိးဒီး ပအိၣ်လၢယိၤကီၢ်မး ပကွၢ်ကၠိဃီအသုဝဲသ့ၣ်တဖၣ်အဘီအမုၢ်န့ၣ်ဒုး ပှၤယကနၣ်ဃီ တညီဘၣ်နၤ တူၢ်လၢကျိၣ်တူၢ်လၢစ့ တူၢ်ထီၣ်ဘှီထီၣ်ဝဲဒၣ်အဟံၣ်တၢၤဃီတၢၤသ့ၣ်တဖၣ်န့ၣ် လီၤလၢအကကွဲၢ်လၢအက လီၤညါသုနၤ ယဆိကမိၣ်သး တၢ်တူၢ်ထီၣ်န့ၣ် တစှၤဘၣ်ဘ့ၣ်ပှၢ်ဃီလီၤ ဒ်သိးဒီးဝ့ၢ်ပှၢ်သံတဖျၢၣ်လၢတၢ်ကိးပူၤဒ့လီၤ. အဃိသတးဒီးန့ၣ်ဒီး ဒ်ယံာ်ဒီး အတၢ်တူၢ်ထီၣ်သ့ၣ်တဖၣ်န့ၣ် တမ့ၢ်လၢကကတၢၢ်ဘၣ် အဒ်ယံာ် အဒ်ပြးသးထီၣ် ဒ်အါထီၣ် ဒ်ဒိၣ်ထီၣ် ဒ်ဂၢၢ်ကျၢၤထီၣ်ရုၢ်ရုၢ်လီၤ. အဃိန့ၣ်ဒီး တမ့ၢ်လၢအသူၣ်လီၤသးလၢပှၤဂၤတၢ်လီၢ်ဘၣ် တၢ်ဝဲန့ၣ်မ့ၢ်ဒၣ်ပှၤကညီအဟီၣ်ကဝီၤလီၤ. အဃိန့ၣ်ဒုးယဆိကမိၣ်သး မၤတဘၣ်ဘၣ် မ့ၢ်မုၢ်တနံၤ ပကဘၣ်သုးကျဲၤကွံာ်အီၤ အဆၢကတီၢ် မ့ၢ်ကဘၣ်ဆံးယံာ်လဲၣ်ဒုးတဲတသ့ဘၣ် တၢ်တခါန့ၣ်ဒုး ပကတဲတ့ၢ်လၢတအိၣ်လၢပစုပူၤပှၤဒုးတသ့လၢၤဘၣ် ယဆိကမိၣ်သးတၢ်တခါန့ၣ် တၢ်အၢတၢ်သီအလီၢ်လီၤ တၢ်ဝဲန့ၣ် လီၤပျံၤလီၤဖုးဒိၣ်မးလီၤ. အဝဲန့ၣ်ဒီးမ့ၢ်ဝဲဒၣ် Belarus ပိာ်မုၣ်တဂၤ အဂ့ၢ်အကျိၤလၢအလီၤသးကညီၤဒိၣ်မးန့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.